မ်ပကစၢ်ခရံာ်တၢ်ဃူတၢ်ဖိး, ပၢပှဲၤကစၢ်အပှၤဂီၢ်မုၢ် အသူၣ်အသးကိးဒံနီၢ်ဂၤဒဲး, ဒီးမ်ခရံာ်အသးလၢပကစၢ်ကလုၢ်ကထါစံးဝဲဒၣ် မ်သးတမံၤလၢအိၣ်လၢယ့ၣ်ၡူးအပူၤန့ၣ် ကအိၣ်ဒီးပှဲၤကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤလိာ်ပသးန့ၣ်လီၤ. တဂီၤညါအံၤ ယတဟ့ၣ်ဝဲဒၣ်လံာ်စီဆှံလၢပပုၢ်ဒ့ခွါသရၣ်လၢပၢၢ်လီၤဆ့ၣ်နီၤဘၣ်န့ၣ်, မ့ၢ်ဝဲဒၣ်ပလံာ်စီဆှံလၢပကဖးအီၤန့ၣ် တမ့ၢ်ဝဲဒၣ်တဆၢဖိဘၣ်, မ့မ့ၢ်အိၣ်ဝဲဒၣ်နွံဆၢအဃိသတးန့ၣ် ပဝဲသ့ၣ်တဖၣ် ပကဖးသကိးအီၤ, ဒ်တနံၤအံၤကစၢ်ယွၤကလုၢ်ကထါကသိၣ်လိပှၤ မ့ၢ်ဝဲဒၣ်ဖဲ လံာ်မးသဲ, လံာ်မးသဲအဆၢဖးဒိၣ် 11 အဆၢဖိ 1 တုၤလၢ 7 အဃိသတးန့ၣ်လီၤ. ပမ့ၢ်ထံၣ်ပကဖးသကိး ဒီးတနံၤအံၤပကဟံးန့ၢ်သကိးဝဲဒၣ် ကစၢ်တၢ်ကတိၤတၢ်ဒီးပှၤ ခီဖျိလၢကစၢ်ကလုၢ်ကထါ လၢတနံၤညါအံၤ ပကမၤလိဟံးန့ၢ် ဒီးလဲၤသကိးတၢ်လၢတၢ်နာ်န့ၢ်ကစၢ်ယွၤလီၤတံၢ်န့ၣ်တက့ၢ်. မးသဲ 11 အဆၢဖိ 1 တုၤလၢ 7 ပကဖးတဲဝဲဒၣ်ဒ်လဲၣ်. ဒီးတၢ်မၤအသးလၢယ့ၣ်ၡူးမၤလိာ်အပျဲၢ်အဘီၣ် 12 ဂၤန့ၣ်ဝံၤဒီး, ဟးထီၣ်ကွံာ်ဝဲဖဲန့ၣ်, ဒ်သိးအကသိၣ်က့ၤသီက့ၤတၢ်, ဒီးစံၣ်တဲၤတဲလီၤတၢ်လၢအခူအဝ့ၢ်လီၤ. ဒီးတုၤစီၤယိၤဟၣ်နၢ်ဟူဝဲလၢဃိာ်ပူၤ လၢယ့ၣ်ၡူးအတၢ်မၤတဖၣ်အဂ့ၢ်ဒီး, မၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, နဲဒၣ်အံၤ နမ့ၢ်ပှၤလၢအဟဲတဂၤန့ၣ်, မ့ၢ်ပဘၣ်ကွၢ်လၢ်ဒ်ပှၤအဂၤတဂၤအကျဲလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, တၢ်လၢသုနၢ်ဟူ ဒီးသုထံၣ်ဘၣ်တဖၣ်အံၤ, က့ၤစံးဘၣ်တဲဘၣ်စီၤယိၤဟၣ်တက့ၢ်. ပှၤလၢအမဲာ်ဘျီၣ်တဖၣ်ထံၣ်ထီၣ်က့ၤတၢ်, ဒီးပှၤလၢအခီၣ်ဟးဂီၤတဖၣ်ဟးထီၣ်က့ၤဝဲ, ပှၤလၢအဘၣ်တၢ်ဆါအၢတဖၣ်ကဆှီထီၣ်က့ၤဝဲ, ဒီးပှၤလၢအနၢ်တအၢတဖၣ်နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် တၢ်ဒုးဂဲၤဆၢထၢၣ်က့ၤအီၤ, ဒီးပှၤလၢအပီၢ်ယၢ်တဖၣ်န့ၣ် တၢ်စံၣ်တဲၤတဲလီၤန့ၢ်အီၤလၢတၢ်သးခုအကစီၣ်လီၤ. ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ပဝဲသ့ၣ်တဖၣ် လံာ်စီဆှံတခါအံၤ ပဖးအီၤညီညီဖိလီၤ. ဒီးမ့ၢ်လၢပတလဲၤခီဖျိဘၣ်အဃိဒီး ပဝဲသ့ၣ်တဖၣ် ပဖးအီၤ, ဒီးမ့ၢ်တၢ်တခါလၢ ပကဆိကမိၣ်က့ၤအီၤ ပှၤလၢအလဲၤခီဖျိဘၣ်တၢ်, ဒ်သိးစီၤယိၤဟၣ်သးပှၢ်, ပနၢ်ပၢၢ်ဝဲဒၣ်လၢပှၤတဂၤအံၤ အဝဲဒၣ်မ့ၢ်ပှၤလၢဟဲမၤပျီ ဟဲမၤရှဲဝဲဒၣ် ကစၢ်ခရံာ်အတၢ်ဟဲ လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးအဝဲတမၤကမၣ်တၢ်နီတဘျီ, တမ့ၢ်စ့ၢ်ကီးပှၤတဂၤလၢအိၣ်မူဘၣ်ထွဲဒီးဟီၣ်ခိၣ်ဘၣ်, လဲၤတၢ် တဲတၢ် မူဒၣ်ဒ်ယွၤအကလုၢ်ကထါခဲလၢာ်လီၤ. တၢ်အီၣ်လၢအီၣ်ဝဲဒၣ်သ့ၣ်တဖၣ်ဒၣ်လဲာ် ပထံၣ်ဘၣ်လၢအဝဲဒၣ်အီၣ်ဒၣ်ဝဲ ကနဲစီဒီးဒဝဲၢ်လီၤ. ဒီးအိၣ်ဒၣ်လၢပှၢ်မုၢ်ကနၢ ဒီးဟံးန့ၢ်တၢ်ဆၢကတီၢ်လီၤ. ဘၣ်ဆၣ်အခဲအံၤ ခီဖျိလၢလဲၤတဲဘၣ်ဝဲဒၣ် စီၤပၤ လၢအမ့ၢ်ဒၣ်ဟ့ရိာ် အဝဲဒၣ်ထီၣ်ပှၢ်ဝဲဒၣ်ဒီးအဝဲၢ်ခွါအမါန့ၣ် နတၢ်တခါအံၤတဘၣ်ဘၣ်. ဒီးမ့ၢ်တဲလၢအဖုၣ်န့ၣ် ဘၣ်အိၣ်ဝဲဒၣ်လၢဃိာ်ပူၤ, ဘၣ်အိၣ်ဝဲဒၣ်လၢဃိာ်ပူၤတုၤဒၣ်လဲာ်လၢ ပမ့ၢ်တဲဝဲဒၣ် တၢ်ဆၢကတီၢ်လၢအဝဲဒၣ် ဘၣ်လဲၤခီဖျိဝဲဒၣ်လၢဃိာ်ပူၤ လၢအမ့ၢ်ဝဲဒၣ် တၢ်ကီတၢ်ခဲ အဂ့ၢ်ဒ်လဲၣ် အဝဲဂဲၤဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီ, ဂဲၤဆၢထၢၣ်ဝဲဒၣ်လၢကစၢ်ယွၤအကလုၢ်ကထါ, မ့ၢ်ပှၤလၢအဟဲမၤပျီကျဲတဂၤဘၣ်ဆၣ် ဘၣ်အိၣ်ဝဲဒၣ်လၢဃိာ်ပူၤန့ၣ် အဝဲဒၣ်အသးဟးဂီၤန့ၣ်. အဃိန့ၣ် ဖဲကစၢ်ခရံာ်စးထီၣ် မၤတၢ်သးခုကစီၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဒီးသံကွၢ်ဝဲဒၣ် မ့ၢ်နၤကစီဒီဧါ, ယွၤအဖိခွါ လၢအဟဲအိၣ်ဖျဲၣ်လၢဟီၣ်ခိၣ်န့ၣ် မ့ၢ်နၤကစီဒီဧါ. အခီပညီန့ၣ် အဝဲအသးဒ့ဒီထီၣ် အသးဟးဂီၤ ခီဖျိလၢဘၣ်အိၣ်ဝဲဒၣ်လၢဃိာ်ပူၤ, ဒီးတမ့ၢ်လၢအမၤကမၣ်တၢ်ဘၣ်. ဘၣ်ဆၣ်ဟီၣ်ခိၣ်လၢအမ့ၢ်ဒၣ်တၢ်တတီတလိၤပၢတၢ်အံၤန့ၣ် ပှၤလၢအဂဲၤဆၢထၢၣ်ဒ်ကစၢ်ကလုၢ်ကထါ တမၤကမၣ်တၢ်နီတမံၤဘၣ်. ခီဖျိလၢတၢ်တီတၢ်လိၤအဂီၢ် အဝဲဘၣ်အိၣ်လၢဃိာ်ပူၤအဃိန့ၣ် အဝဲဟဲဒီးသံကွၢ်ဝဲဒၣ် ကစၢ်ဧၢ, မ့ၢ်နၤကစီဒီဧါ, လၢပှၤလၢကဟဲက့ၤအုၣ်က့ၤခီၣ်က့ၤဟီၣ်ခိၣ်တဘ့ၣ်အံၤန့ၣ်, ဖဲန့ၣ်ကစၢ်ခရံာ် အဝဲဒၣ်တဲဝဲဒၣ် က့ၤတဲဘၣ်စီၤယိၤဟၣ်သးပှၢ်ဒ်အံၤ, တၢ်လၢယမၤသ့ၣ်တဖၣ်ခဲလၢာ်အံၤန့ၣ် မ့ၢ်ဒ်ကစၢ်ယွၤယပၢ်မၢယၤလီၤ. အဃိန့ၣ် သးဟးဂီၤတဂ့ၤ, သးဒ့ဒီတဂ့ၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအသးတဟးဂီၤဒီးအသးတဒ့ဒီလၢယပူၤန့ၣ် ဘၣ်ဆၢဝဲလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး တုၤပတဲတၢ်သးဟးဂီၤ, တၢ်သးဒ့ဒီန့ၣ် ယဆိကမိၣ်ပဝဲဟံၣ်ခိၣ်ဟံၣ်နၢ် ပၢ်သ့ၣ်တဖၣ်, မိၢ်သ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိကိးဂၤဒဲးလီၤ. အဂ့ၢ်ဒ်လဲၣ် ပထံပကီၢ် ဟီၣ်ခိၣ်ချၢန့ၣ် ထံကီၢ်ဝဲဒၣ် 195 ဘ့ၣ်, လၢအကျါန့ၣ် 15 ဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဒုးတၢ်ယၤ, အကျါန့ၣ် ဝဲပထံပကီၢ်နာ်က့ပၢ် ထးမၤဒီးတဆီ, ထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ဒီးထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်တလဲၤထီၣ်အကျါန့ၣ် ပဝဲပထံကီၢ်ပၢ်ကဒီးလၢယဲၢ်ကီၢ်အကျါ, ဒီးတကးဒံးဘၣ် ထံကီၢ်လၢအတလဲၤထီၣ်ဒီးအိၣ်တ့ၢ်လၢလီၢ်ခံကျါန့ၣ် ဝဲပထံပကီၢ်နာ်က့ ပၢ်ဒီးဝဲပတၢ်လၢအဂ့ၤတဖၣ်ဒ်တမ့ၢ် လၢ 180 ကျါတဖၣ် ပာ်ဝဲဒၣ်လၢယဲၢ်ကီၢ်အကျါ. အဃိန့ၣ် တနံၤအံၤဘၣ်သ့ၣ်သ့ၣ် ပဝဲသ့ၣ်တဖၣ် ပသးလီၤဘှါလံဧါ, ပသးဟးဂီၤလံဧါ, ဒီးပသးဒ့ဒီလၢကစၢ်ယွၤအတၢ်မ့ၢ်တၢ် လၢအတၢ်မၤတၢ်လၢပဂီၢ်လံဧါ. အဃိန့ၣ် မ့ၢ်တနံၤညါအံၤ ပအဲၣ်ဒိးဆိကမိၣ်ဒီးဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် ကစၢ်အကလုၢ်ကထါလၢအစံးပှၤ သးဒ့ဒီလၢယွၤကလုၢ်ကထါတဂ့ၤ, သးဒ့ဒီလၢယွၤကလုၢ်ကထါတဂ့ၤ. Don't doubt God's word. တဘၣ်သးဒ့ဒီလၢယွၤအကလုၢ်ကထါတဂ့ၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါ သတီၤလၢအသိၣ်လိပှၤဖဲရိမ့ၤအဆၢဖးဒိၣ် 10 အဆၢဖိ 17 န့ၣ်တဲဒၣ်လဲၣ်, တၢ်စူၢ်တၢ်နာ်န့ၣ် ဟဲလၢတၢ်နၢ်ဟူ, တၢ်နၢ်ဟူ လၢအမ့ၢ်ကစၢ်ယွၤအကလုၢ်ကထါလီၤ. အဃိန့ၣ် faith comes from hearing. တၢ်စူၢ်တၢ်နာ်န့ၣ် ဟဲခီဖျိဝဲဒၣ်လၢတၢ်နၢ်ဟူ ကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် တနံၤညါအံၤ တၢ်နၢ်ဟူ ကစၢ်ယွၤအကလုၢ်ကထါ မ့ၢ်တၢ်တခါလၢအရ့ဒိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကလဲၤတၢ်ဆူညါအဂီၢ်လီၤ. ဒီးတကးဒံးဘၣ် ဖဲလံာ်ယၤကိာ်အပူၤတဲဝဲဒၣ်ဒ်လဲၣ်, ပှၤလၢအနၢ်ဟူယကလုၢ်ကထါ ဒီးဟးထီၣ်ဒီးသးပ့ၤနီၣ်ဝဲ ဒ်သိးပဝဲသ့ၣ်တဖၣ်န့ၣ် တတိၢ်န့ၢ်ဝဲဒီးမုၢ်ထွဲသ့ၣ်တဖၣ် လီၤဂာ်ဒီးပှၤကွၢ်မဲာ်ထံကလၤလီၤ. မ့ၢ်မ်နကွၢ်မဲာ်ထံကလၤ ကွၢ်ကွၢ်လီၤလၢကွၢ်န့ၣ်ဘၣ်မလဲၣ် နဟးထီၣ်ဒီးမုၢ်ကနဂီၤဒ်လဲၣ်န့ၣ် နသးပ့ၤနီၣ်. အဃိန့ၣ် တနံၤအံၤ မ်ပသုတမ့ၢ် ပှၤလၢအသးပ့ၤနီၣ်လီၤပဂီၢ်, မ်ပသုတမ့ၢ်ပှၤလၢအကနၣ်ကစၢ်ကလုၢ်ကထါဒီး သုတမ့ၢ်ပှၤသ့ၣ်တဖၣ်လၢကနၣ်ဝံၤဝံၤတဂ့ၤ, ကနၣ်ဝံၤမုၢ်ထွဲအဂီၢ်န့ၣ် တနံၤအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤကစၢ်ကလုၢ်ကထါလီၤ. ပှၤထီၣ်ကစၢၢ်ဝဲဒၣ်တဖု လၢကျါပှၤသးစၢ်ဝဲဒၣ်တဂၤ အဝဲဒၣ်န့ၣ် ထီၣ်ကစၢၢ်အဘျီယံာ်ထီၣ်ဘျီန့ၣ် အဲၣ်ဒိးပျးဝဲဒၣ် ပှၤထီၣ်ကစၢၢ်အထီကတၢၢ်, ဒီးပှၤထီၣ်ကစၢၢ်အချ့ကတၢၢ် ကဘၣ်မ့ၢ်ဒၣ်ယၤလီၤ. ဒီးအဝဲဒၣ်ကၠီၣ်နီၢ်ကီၢ်အသး, ဒီးအဝဲဒၣ်ကျဲးစၢးသပှၢ်ပှၢ် တုၤဆၢကတီၢ်ဘၣ်ဒီးအဝဲကၠီၣ်ညၣ်ဝဲဒၣ်လၢ media သ့ၣ်တဖၣ်, တနံၤညါအံၤ ယကထီၣ်ဝဲဒၣ်ကစၢၢ်အထီကတၢၢ်တဖျၢၣ်, ဒီးကစၢၢ်လၢအချ့ကတၢၢ်န့ၣ် ယကထီၣ်လၢအထီကတၢၢ်န့ၣ် ယကထီၣ်အချ့ကတၢၢ်လီၤ. တကိးဝဲဒၣ်အတံၤသကိးသ့ၣ်တဖၣ်လၢကထီၣ်ကစၢၢ်ဘၣ်. အဂ့ၢ်ဒ်လဲၣ် အဝဲထီၣ်ကစၢၢ်လၢယံာ်လံအဃိန့ၣ်, ဒီးအဝဲဒၣ်ထီၣ်ဝဲဒၣ်ကၠီၣ်အသး, ဒီးထီၣ်ဝဲဒၣ်အဃိန့ၣ် ကွၢ်စိဝဲဒၣ်တၢ်ဖီခိၣ်ကလိာ်တၢ်ဆံးကိလီၤ. ဘၣ်ဆၣ်တၢ်လၢကစၢၢ်ထီန့ၣ် တၢ်မၤအသး တၢ်အိၣ်ဝဲဒၣ်တဘျီဘျီလၢမ့ၢ်တၢ်အၢၣ်ဖိဘၢကစၢၢ်, နတထံၣ်တၢ်နီတမံၤလၢၤဘၣ်. ဝံၤဒီးတၢ်လၢကစၢၢ်မ့ၢ်ထီန့ၣ် တၢ်ခုၣ်မးခုၣ်လီၤ. စီၤဝဲထီၣ်ဝဲကစၢၢ်အထီတဖျၢၣ်အဃိ မ့ၢ်တၢ်ခုၣ်ဒိၣ်မး. ဖဲန့ၣ်အဝဲဒၣ်အိၣ်တ့ၢ်ဒၣ်ကွၢ်စိဝဲဖျါလံ, ဒီးတၢ်ခံးအဃိန့ၣ် ဒ်လဲၣ်ဒ်လဲၣ်ဂ့ၤ, ယမ့ၢ်ဃ့ၢ်ထီၣ်လၢအချ့ဒ်န့ၣ် တုၤမီၢ်ဧိၤ, စီၤအဝဲဒၣ်လၢတၢ်ခံးတထံၣ်တၢ်နီတမံၤဒၣ်က့ ကျဲးစၢးဝဲဒၣ်ဒ်သိးကမၤန့ၢ်ဟီၣ်ခိၣ်ချၢပှၤအဃ့ၢ် အချ့ကတၢၢ်လၢအထီၣ်ကစၢၢ်န့ၣ်, အဝဲဒၣ်အခီၣ်တလံာ်လၢတၢ်ခံးကျါတထံၣ်တၢ်အဃိ လီၤတဲာ်လီၤဖးချ့ညါ. ပှၤကွဲးလံာ်တဲဝဲဒၣ်လဲၣ်, အဝဲဒၣ်လီၤဝဲဒၣ်ချ့ဖဲန့ၣ်အတုၤဒၣ်လဲာ်လၢတၢ်မနုၤလဲၣ် ကစၢၢ်အတၢ်လီၤတတြူာ်တခါအံၤအဖီခိၣ်န့ၣ် အဝဲဒ်မုၢ်လၢ်တၢ်တသ့လၢၤဘၣ်. ဆိကမိၣ်ဒ်သံလံ မ့ၢ်တဘျီ ဘၣ်ဆၣ် တၢ်ဆိၣ်ဂ့ၤတခါ တၢ်လၢပှၤထီၣ်ကစၢၢ်သ့ၣ်တဖၣ်န့ၣ် အါတက့ၢ်အဝဲသ့ၣ်အယီၢ်ဒ့ပူၤန့ၣ်ပျံၤအိၣ်, ဒီးအပျံၤတဘိအံၤန့ၣ် အဝဲဒၣ်လဲၤဘျးဃာ်တၢ်လၢတၢ်တခါ, ဒီးအဝဲဒၣ်အိၣ်တၢ်လၢယံၤ, ဒီးတလီၤလၢၤ ဒီးကိးဝဲဒၣ်တၢ်မၤစၢၤ မတၤကနၢ်ဟူလဲၣ်, တၢ်ခံးထံးဒီးမတၤမၤဟဲထီၣ် မးတကိးဝဲဒၣ်တၢ်မၤစၢၤလၢကဟဲပိာ်ခံနီတဂၤန့ၣ်, ကိးကိးတၢ်မၤစၢၤဘျီန့ၣ် အဝဲသ့ၣ်နီၣ်ဝဲဒၣ်ကစၢ်ယွၤ. ဖဲမ့ၢ်လၢပှၢ်ကျါလၢတၢ်ခံးတၢ်နၤတထံၣ်တၢ်နီတမံၤအကျါန့ၣ်, ကစၢ်ယွၤဧၢ, မၤစၢၤယၤမၢ်, နမ့မ့ၢ်ကစၢ်လၢအအိၣ်, မၤစၢၤယၤ. ဖဲန့ၣ်ကစၢ်ယွၤကတိၤတၢ်ဒီးအီၤ, ဖိခွါဧၢ, မ့ၢ်နနာ်ယၤကစီဒီဧါ. တဲဝဲဒၣ် ယနာ်ကစၢ်ယွၤဧၢ, လၢပှၤတပှၢ်အံၤအပူၤန့ၣ် ပှၤလၢအမၤစၢၤယၤသ့ ကမ့ၢ်ဒၣ်နၤလီၤ. ဖဲန့ၣ်တၢ်ကလုၢ်သီၣ်ထီၣ်ဝဲဒၣ်လၢပှၢ်ယိာ်ပူၤတဲ, ဖိခွါ, ယလိၣ်ဘၣ်လၢ ဒ်ယတဲနၤအသိးမၤ. ဖဲန့ၣ်အဝဲတဲတဲကစၢ်ခီ, တဲဝဲဒၣ်, တံၢ်ထီၣ်တဲာ်ကွံာ် နယီၢ်ဒ့အပျံၤလၢအအိၣ်စၢဃာ်အသးတက့ၢ်. ဖဲန့ၣ်ပှၤတဂၤ လၢအလီၤစဲၤဝဲဒၣ်ဒီးတထံၣ်တၢ်နီတမံၤဘၣ်န့ၣ်, တဲဝဲကစၢ်ဧၢ, နာ်နၤကစီဒီမၤတဘူၣ်ဘၣ်. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး, နာ်, နနာ်ကစၢ်နာ်, နာ်, ဘၣ်ဆၣ်မၤတဘူၣ်ဘၣ်. တၢ်နာ်လၢတအိၣ်ဒီးတၢ်မၤဒုး, တနံၤညါအံၤမ့ၢ်တၢ်တခါလၢတၢ်အသံလီၤ. အဃိန့ၣ် တဲအဝဲဖီၣ်ဃာ်ဝဲဒၣ်အပျံၤလၢတၢ်မုၢ်လၢ်အပူၤ မျှော်လင့်စရာ ဖျါ ကစၢ်ယွၤထဲးပျံၤတဘိအံၤန့ၣ် အဝဲဒၣ်နာ်ဝဲဒၣ်, ဂီၤခီကဲးစဲးအံၤသမါတလါဟဲတုၤထံၣ်ဝဲဒၣ် ပှၤတဂၤလီၤစဲၤနၤဧၢ, ပှၤတဂၤလီၤစဲၤဖီၣ်ဃာ်ဝဲဒၣ်အပျံၤမးမးဒီးကဲထီၣ်ယံာ်ကဲလံ. ဘၣ်ဆၣ်လီၤကမၢကမၣ်တခါ လၢတၢ်ဖီလာ်န့ၣ် အိၣ်ဒံးဒၣ်အပ့ၢ် 10 လီၤ. အပ့ၢ် 10 ဒီးနလီၤတဲာ်နသံဘၣ်. အပ့ၢ် 10 န့ၣ် ကအိၣ်ဒၣ် ပပီၢ်လံၣ်ဘီန့ၣ် အိၣ်ဒၣ်ဃိးပ့ၢ်ဖုဖုဖိန့ၣ် အပ့ၢ် 10 စိၤ တၢ်တဂၤအံၤ လီၤစဲၤဝဲဒၣ်အိၣ်ဒၣ်အပ့ၢ် 10 လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘျီဘျီလၢတၢ်သးဟးဂီၤ တၢ်သးဒ့ဒီ တၢ်ဆီၣ်သနံးသ့ၣ်တဖၣ်အဃိန့ၣ် တနံၤညါအံၤပဝဲသ့ၣ်တဖၣ် ပသးဒ့ဒီန့ၣ် တကမၣ်ဘၣ်. ယဲလၢယသးဒ့ဒီသ့လီၤ. အဃိန့ၣ် ယမၤလိန့ၢ်တၢ်ဒီးတနံၤတလါညါမ့ၢ်စ့ၢ်ကီးတၢ်မၤလိလံာ်စီဆှံ, ဖဲယသ့ၣ်နီၣ်ထီၣ်ပိာ်မုၣ်ကရၢပြၢဝဲဒၣ်တၢ်ပြၢ ထါစံးထီၣ်ပတြၢၤ 91, ပှၤလၢအအိၣ်ဝဲဆိးဝဲလၢတၢ်ထီတၢ်ကဒုပူၤတဂၤန့ၣ် နကွၢ်လံာ်စီဆှံအဆၢတဂၤ, နကကဲစံၣ်ညီၣ်ကွီၢ်နဖးတဂၤ နမၤန့ၢ်တၢ်ဂံၢ်တၢ်ဘါလံ. ဘၣ်ဆၣ်ပှၤလၢအကပြၢတၢ်သ့ၣ်တဖၣ်န့ၣ် ယကွၢ်ဟးကးကးကိၣ်လၢနၤယၤတဂၤတဂၤတဂၤဘျီန့ၣ် သူၣ်ကနီသးကနီ ပျံၤတၢ်ဖုးတၢ်ဟဲသ့ၣ်နီၣ်ယၤလၢတၢ်ထုကဖၣ်ဒံး, သ့ၣ်နီၣ်ယၤလၢတၢ်ထုကဖၣ်ဒံး, သ့ၣ်နီၣ်ယၤလၢတၢ်ထုကဖၣ်. လံာ်စီဆှံလၢအဝဲကရူၢ်န့ၣ် တမ့ၢ်တၢ်ဂံၢ်တၢ်ဘါလၢအဂီၢ်. အဃိတနံၤအံၤန့ၣ် ပဝဲပ celebrate လံာ်စီဆှံမုၢ်နံၤန့ၣ် ယကွၢ်တဘျီဘျီန့ၣ် မၤသးဒ်သိးလီၤ. ပဝဲသ့ၣ်တဖၣ် ပဟဲတတြီတၢ်ဒ်သိးခိၣ်နၢ်မးလီၤ. ပှၤဒီးပဟဲတတြီလၢဆူၣ်အဂီၢ်လီၤ. အဃိန့ၣ် ယတခွါမုၣ်တဂၤ ယတဲတဘျီတဘျီလီၤ. ဖဲဖုဂီၤဖုဝါ တၢ်မၤလၤကပီၤန့ၣ် အဝဲရူးဝဲဒၣ်လံာ်စီဆှံအဆၢဘၣ်လၢအကယၤအဃိန့ၣ် မၤန့ၢ်တီကါ ဆွံတယၤသးတနဲၣ် ဆွံတမးသးတယၤသးအကမဲာ် တီကါတဘ့ၣ် ဖဲန့ၣ်န့ၣ် ပှၤကိးဂၤဒဲး သးခု, လံာ်စီဆှံအဆၢ 100 နရူးကဘၣ်, အဝဲရူးဘၣ်အဃိသတး ပှၤဟ့ၣ်အီၤဒီးပှၤဒဲပစုဝဲလၢပသးခု, ဒီးယံာ်ထီၣ်ယံာ်ထီၣ်ဘျီ ပဒီတခွါခံဂၤ ပကတိၤတၢ် ယတဲတခွါမုၣ် ယသ့ၣ်နီၣ်က့ၤလၢနမၤန့ၢ်တီကါတခါန့ၣ် နရူးလံာ်စီဆှံ နတၢ်အိၣ်ဒံးဧါ, အလၢအိၣ်န့ၣ် ဘၣ်ရူးပသ့အီၤပဲာ်ပဲာ်ပာ်ပာ်ထံထံတဘၢဘၢ, အလံာ်စီဆှံလၢနရူးလၢနခ့နရူးဘၣ် ရူးတဘၣ်နီတဆၢလၢၤ, ဆိတနံၤအံၤတၢ်လၢယအဲၣ်ဒိးတဲန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, တနံၤညါအံၤ ကစၢ်အကလုၢ်ကထါလၢတနံၤအံၤပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လၢပဝဲတဂၤဘၣ်တဂၤန့ၣ် နသးဒ့ဒီသ့, ဘၣ်ဆၣ်တနံၤညါအံၤ တဘၣ်သးဒ့ဒီလၢကစၢ်ယွၤအဖီခိၣ်တဂ့ၤ. Never doubt God. တဘၣ်သးဒ့ဒီလၢကစၢ်ယွၤအဖီခိၣ်တဂ့ၤ. အဂ့ၢ်ဒ်လဲၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါကိးဂၤဒဲး, တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤ. တၢ်ဂ့ၢ်တၢတခါ အဝဲမ့ၢ်ကစၢ်လၢမၤတီအတၢ်အၢၣ်လီၤထီဘိလီၤ. ကစၢ်ယွၤ မ့ၢ်ကစၢ်ယွၤလၢမၤတီအတၢ်အၢၣ်လီၤထီဘိန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကဟံးတၢ်လၢလံာ်စီဆှံ ဒီးပကဟံးတၢ်လၢ တၢ်လၢပဘၣ်လဲၤခီဖျိအီၤ, ပကကွၢ်ဝဲဒၣ်ဖဲ ယၡါယၤ 43 အဆၢဖိ 2, ယၡါယၤ 43 အဆၢဖိ 2 န့ၣ်, ကစၢ်ယွၤအၢၣ်လီၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ် လၢဘၣ်တၢ်ဆိၣ်မၢကဲကုၢ်အီၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် ခီဖျိဝံယၡါယၤ တဲအီၤဒ်လဲၣ်, တုၤနခီဂာ်ထံးန့ၣ်ဒီး ယကအိၣ်ဒီးနၤ. တုၤနခီဂာ်ထံမိၢ်ပှၢ်ဒီး ထံလုၢ်ဘၢ ထံတလုၢ်ဘၢဘၣ်နၤဘၣ်. တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၣ်တကိၢ်ဃံးကိၢ်ဃၢၤဘၣ်နၤဘၣ်. ဆိတနံၤညါအံၤ တတဲဝဲဒၣ်ပှၤလၢအလဲၤခီဖျိတ့ၢ်တၢ်သ့ၣ်တဖၣ်ဘၣ်. ဝဲပတဲဝဲဒၣ်စီၤမ့ၡး, စီၤၡၤဒြး, စီၤအၤဘ့းဒၤနကိး, လဲၤခီဖျိဝဲဒၣ်မ့ၣ်အူလၢစီၤပၤ, မ့ၣ်အူလၢပှၤအပျံၤကတၢၢ်လၢအက့ၤမၤကိၢ်ဒီးနွံဆး. တနံၤညါအံၤ မ့ၢ်တၢ်တခါလၢကဲထီၣ်တၢ်ဂံၢ်တၢ်ဘါနီၢ်ကီၢ်လီၤ. ဘၣ်ဆၣ်နလဲၤခီဖျိဘူၣ်ဧါ, ပှၤမ့ၢ်သံကွၢ်တၢ်န့ၣ် နကစံးဒ်လဲၣ်. ပှၤအံၣ်စရ့လးဖိသ့ၣ်တဖၣ် ကျဲတအိၣ်လၢၤဘၣ်, ကတၢၢ်လံ, လဲၤတသ့လၢၤဘၣ်. လၢပီၣ်လဲၣ်အသးကံၢ်ပူၤန့ၣ် ကစၢ်ယွၤဒုးအိၣ်ထီၣ်ကျဲ, တနံၤညါအံၤ နလဲၤဘူၣ်ကစီဒီဧါ. အအံၤမ့ၢ်တၢ်တခါလၢတနံၤညါအံၤတၢ်တာ်တၢ်ဒီးပှၤ, ကစၢ်ယွၤအကလုၢ်ကထါလၢတနံၤညါအံၤပတဲအီၤအသိးန့ၣ်, တနံၤညါအံၤအဝဲအကလုၢ်ကထါတီန့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် ပဘၣ်လဲၤအီၤဒ် ပဝဲသ့ၣ်တဖၣ် ပအိၣ်ဒီးတၢ်နာ်အဂၢၢ်ကျၢၤန့ၣ်လီၤ. ယမ့ၢ်တဲဒ်ဒီးယသ့ၣ်နီၣ်ထီၣ်က့ၤလီၤ. ဘၣ်မနုၤလဲၣ်ခဲအံၤ လါတဘ့ၣ်မ့ၢ်ဝံၤ လါ September ကဟဲလီၤ. လါ September 16 သီန့ၣ် ကစၢ်ယွၤပာ်မူယၤပှဲၤဒီး 14 နံၣ်လံ လၢကစၢ်ယွၤအဘျုးအဖှိၣ်အဃိန့ၣ်, ဆိယသ့ၣ်နီၣ်ထီၣ်က့ၤ ပှၤဒ်သိးယၤတဂၤ ပိာ်ထံတသ့ဘၣ်, ပှၤဒ်သိးယၤတဂၤ မူစရာအကြောင်းတအိၣ်, ဘၣ်မနုၤလဲၣ်, ပဒီထံဒီသကိးသ့ၣ်တဖၣ်လၢပကလဲၤဘါသကိးယွၤန့ၣ်, ပမ့ၢ်တဲလၢအဖုၣ်န့ၣ် ခီဖျိလၢဟီၣ်ခိၣ်လာ်, ဒီးပလီၤတဲာ်ဝဲဒၣ်လၢထံထူအပူၤန့ၣ်, ယမ့ၢ်က့ၤဆိကမိၣ်က့ၤတဘျီတဘျီ အဃိယဆိ တၢ်လၢကစၢ်ယွၤန့ၣ် အဝဲဒၣ်မံသိၣ်တၢ်န့ၣ် အဝဲသိၣ်ဝဲတသဲစးလီၤ. တဘျီဘျီ တၢ်ပှၤကညီအံၤလီၤ. တၢ်မူဂဲၤဆၢထၢၣ်သးလၢဒီပြဲတၢ်ကၢၣ်အီၤလီၤကွၢ်တဘျီဘျီန့ၣ် နကဲန့ၣ် တၢ်အိၣ်ဖှိၣ်သရၣ်န့ၣ် တၢ်ကၢၣ်အီၤအဃိသတးအပျဲၢ်အဘီၣ်သ့ၣ်တဖၣ် တၢ်ကၢၣ်သးန့ၣ်တဆါမး, တၢ်ကၢၣ်ထီၣ်သး တၢ်ဂဲၤဆၢထၢၣ်လၢဒီပြဲန့ၣ် အလဲၤသီၣ်လံ စံတခီန့ၣ် တၢ်ရှုံးနၣ်ရံၣ်ကန့ၣ် ရှုံးတကဲဘၣ်. အဘျီန့ၣ် ဖဲန့ၣ်ဘျီန့ၣ် မံက့ၤသ့ၣ်နီၣ်က့ၤ လၢ လီၤအုးလၢထံကျါဖဲန့ၣ် ကစၢ်ယွၤပာ်မူလီၤ. အိ ကစၢ်ယွၤပာ်မူယၤလၢကစၢ်ဂီၤဂဲၤဆၢထၢၣ်မဲာ်ချံကပီၤ. အဃိန့ၣ် မ့ၢ်နဘျၢထံလာ်ဒ်တန့ၢ် ကဘၣ်မ့ၢ်ဒၣ်ကစၢ်ယွၤအတၢ်ဒ်လဲၣ်ခီဖျိနၤ. အဃိန့ၣ် နအိၣ်လၢထံဖျၢၣ် နလီၤအုး မတၤမးတထံၣ်နၤ, နပိာ်ထံတဘၣ်, တၢ်အနးကတၢၢ်တခါဒ်မ့ၢ်ဒၣ်သးတသ့လီၤ. အဃိန့ၣ် ပဝဲသ့ၣ်တဖၣ်တနံၤနံၤန့ၣ် တဘျီယက့ၤဆိကမိၣ်က့ၤန့ၣ် ပအိၣ်မူ ဒီးကစၢ်ယွၤဒုးသါပှၤ, တၢ်သါတခါအံၤမ့ၢ်တအိၣ်လၢၤ, တနံၤအံၤပမ့ၢ်ဒၣ်တၢ်သံလီၤ. အက့ပမူသ့ဒၣ်လၢပသါအဃိန့ၣ်, ဘၣ်ဆၣ်ပဝဲသ့ၣ်တဖၣ် ပတပာ်သူၣ်ပာ်သးတၢ်သါတခါအံၤထဲသိးတၢ်ထူးတၢ်တီၤဘၣ်. ပတပာ်သူၣ်ပာ်သးတၢ်သါတခါအံၤထဲသိး တနံၤညါအံၤ ပပာ်လုၢ်ပာ်ပှ့ၤတၢ်အဂၤဘၣ်. အဃိန့ၣ် ယဲဒ်ကစၢ်ယွၤကတိၤတၢ်ဒီးယၤ, စးထီၣ်ဖဲ ယထူၣ်ဖျဲးထီၣ်က့ၤ, ယထူၣ်ဖျဲးတၢ်အိၣ်ဒၣ်ဘါထုကဖၣ်လီၤ. အဃိသးတသ့လၢၤ တၢ်မုၢ်လၢ်လဲၤလၢာ်, ဒီးလီၤလၢကပံာ်ကျါ, ကပံာ်ယီၢ်တုၤလၢနခီၣ်က့ၤဒုးအကတၢၢ်အံၤန့ၣ်, တၢ်ဖးကီညါ, မဲာ်ချံဒီးအိးထီၣ်တန့ၢ်နၤဒီးကလံၤထီၣ်သးဒီးတကးသးဒီးတသ့အိၣ်လၢထံဖျၢၣ် မူဒ်လဲၣ်မးတသ့လၢၤဘၣ်န့ၣ် ဘါထုကဖၣ် ကစၢ်ယွၤဧၢ, ယတအဲၣ်ဒိးသံဒံးဘၣ်. အဃိန့ၣ် လၢထံ 18 ပ့ၤအဖီလာ်အံၤ, phone line ကမံကစီဒီဧါ, ပှၤဟဲယူၤနၤကသ့ကစီဒီဧါ. ဘၣ်ဆၣ်ဖဲယဘါထုကဖၣ်လၢကစၢ်ယွၤအအိၣ်န့ၣ် ကစၢ်ယွၤအကလုၢ်ကထါသီၣ်ဝဲဒၣ်လၢယနၢ်ပူၤဆဲးဖိခွါ, လဲၤဆူမဲာ်ညါ ယၤဒီးမၤယတဲဒ်ကစၢ်ယွၤဒ်, ကစၢ်ဧၢ, အရှေ့အနောက်အိၣ်ဖဲလဲၣ် ယခါမၤတဘၣ်လၢၤဘၣ်. နာ်က့လီၤ, တုၤကစၢ်ယွၤ တဲနၤလံန့ၣ် တနံၤအံၤလဲၤ. လံာ်စီဆှံယဖးအိၣ်တဘျုးဂီၤလံ လံာ်စီဆှံပူၤ ကစၢ်ယွၤဆှၢကမၣ်အပှၤဂီၢ်မုၢ်တအိၣ်နီတဘျီဧိၤ. အဃိတနံၤအံၤနာ်စ့ၢ်ကီး, ခိၣ်နၢ်သ့ၣ်တဖၣ်ဆှၢနၤကမၣ်သ့. တနံၤညါအံၤကစၢ်ယွၤတဆှၢကမၣ်အဖိနီတဘျီဘၣ်. အဃိန့ၣ် ခရံာ်တၢ်အိၣ်ဖှိၣ်တဖုန့ၣ် ပတဲတၢ်အိၣ်ဖှိၣ်သရၣ်မ့ၢ်ဒၣ်ကစၢ်ယွၤလီၤ. မတၤဘၣ်တမ့ၢ်တၢ်အိၣ်ဖှိၣ်သရၣ်, မ့ၢ်တၢ်အိၣ်ဖှိၣ်သရၣ်ဆှၢနၤကမၣ်သ့, တၢ်အိၣ်ဖှိၣ်သရၣ်ကမၣ်ခနးခနးလီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ်လၢယလဲၤတၢ် တၢ်နပီၢ်ထံမးတသ့န့ၣ် တဲဒၣ်လဲၤလၢမဲာ်ညါ ဆိုတော့ ယဘၣ်လဲၤကီကီခဲခဲလၢထံဖျၢၣ်တခါအံၤတုၤခဲအံၤထံၣ်, မ့ၢ်တၢ်တခါလၢ မ့ၢ်တၢ်လီၤကမၢကမၣ်လၢပဘၣ်က့ၤအုၣ်က့ၤပသး လၢကစၢ်ယွၤမၤတၢ်လီၤ. အဃိန့ၣ် လံာ်ကတိၤဒိအခိၣ် 3 အဆၢဖိ 5, 6 တဲလၢမလဲၣ် သန့ၤနသးလၢယွၤလၢနသးဒီဖျၢၣ်, တၢ်လၢသးဒီဖျၢၣ် ခီပညီန့ၣ်တၢ်မနုၤလဲၣ်, surrender all. ပဝဲန့ၣ် ပမၤမံသ့တၢ်မိၣ်မၤဒံးသးဆံးကိးဆံးကိးဒံး, တဘျီဘျီဂၤဒီးကစၢ်ယွၤန့ၣ်ဂၤမၤတၢ်လိၣ်တစဲးဂၤ ဒ်သိးပဝဲဂၤ ပဘၣ်မၤစၢၤအီၤတစဲးတစဲး, ကစၢ်ယွၤတလိၣ်နတၢ်မၤစၢၤဘၣ်, နလိၣ်အတၢ်မၤစၢၤအီၤ. အဃိန့ၣ် ဖဲန့ၣ်မၤတၢ်မနုၤဝဲတသ့ဒ်သိး ယၤစိၤကွၢ်ပီၢ်ထံတဘၣ်ဘၣ်, တသ့ၣ်ညါတၢ်နီတမံၤ သးလဲၤဘါယွၤ, ပှၤကဘါဘၣ်က့ၤန့ၢ်နၤယွၤလိၣ်ဆံးကိး, အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပီၢ်ထံတဘၣ် ဘၣ်ဆၣ်လၢကစၢ်ကထါလဲၤတၢ်, ဒီးထံၣ်ဘၣ်လၢလဲၤဖျီထီၣ်လၢထံခၢၣ်သး, ပှၤဖိဃာ်က့ၤဟီၣ်ခိၣ်ဖိတခါအံၤ, သးက့ၤတသ့လၢၤ, ဘၣ်က့ၤသးလိသးမနုၤ, ဖဲန့ၣ်ယဂဲၤဆၢထၢၣ်န့ၣ် ကစၢ်ယွၤအကလုၢ်ကထါ သီၣ်ဝဲဒၣ်လၢယနၢ်ပူၤရှဲမး, ယဟ့ၣ်က့ၤနၤတၢ်သါနီၤ, သါလၢယဂီၢ်. ပှၤညီတနီၤတဲဒၣ် တနံၤညါအံၤ ပဒ့ခွါအဲၣ်လီၤလၢ်န့ၣ် တဒ်သိးမဲာ်ညါလၢ ကဒ်သိးဧါ, တၢ်အဝဲဒၣ်ဟဲက့ၤက့ၤလၢတၢ်သံကီၢ်လံန့ၣ် အသးဆးလံ, အခဲမံဘၣ်သံနာ်က့သံဘူးလံဘၣ်မလဲၣ်န့ၣ်, တုၤတနံၤညါအံၤ ကစၢ်ယွၤတဲဝဲဒၣ်သါလၢယဂီၢ်န့ၣ် တနံၤအံၤပဝဲသ့ၣ်တဖၣ်အံၤ ဆိကမိၣ်ကစၢ်ယွၤတဲထဲယၤတဂၤတမ့ၢ်ဘၣ်. ကဲဒီးတဲစ့ၢ်ကီးနၤယၤသ့ၣ်တဖၣ်ကိးဂၤဒဲး, လၢတနံၤညါအံၤ သါ အဂ့ၢ်ဒ်လဲၣ် လံာ်စီဆှံတဲဒၣ် ကစၢ်ယွၤသးစဲဝဲဒၣ်နတၢ်သါထီၣ်သါလီၤလီၤ. အဃိတနံၤညါအံၤပဝဲသ့ၣ်တဖၣ် ပသါလၢတၢ်မနုၤအဂီၢ်လဲၣ်. တနီၤနီၤသါဘျီအံၤ ဟဲပသးဝံၣ်ပသ့, တနီၤနီၤသါလီၤတၢ်မနုၤလဲၣ်, ကွၢ်န့ၣ်တဂၤအဆံးတပျ့ၤ, ကွၢ်လံတဂၤအဆံးတပျ့ၤ, တနီၤနီၤသါလၢဒီးအံၤ တၢ်ဘၣ်ယၤတမုာ်ဘၣ်, ပသါမျိုးမျိုးလီၤ. တနံၤညါအံၤလံာ်စီဆှံတဲဝဲနသါဒ်အသါလၢ တၢ်စံးထီၣ်ပတြၢၤကစၢ်ယွၤလၢအဟ့ၣ်ဒံးနၤတၢ်မူအဃိန့ၣ် တနံၤညါအံၤကစၢ်ယွၤဒ်အကလုၢ်ကထါတီ ဒ်အဝဲအၢၣ်လီၤဝဲဒၣ်အသိး တုၤနခီဂာ်ထံ, ဒီးထံတဒိၣ်ဘၢဒၣ် ယဲဒ်ယခီပူၤထံလံ, မ့ၣ်အူမ့ၢ်ကစၢ်ယွၤကဒုးခီပှၤဒံးတဲတဘၣ်ဘၣ်, မ့ၢ်ဒုးခီပှၤစ့ၢ်ကီး, တနံၤညါအံၤတဲဒၣ်ပခိၣ်သူဒၣ်လဲာ်ဘၣ်မလဲၣ်, တမ့ၢ်မံအနးကစွဲဘၣ်. အဃိန့ၣ် တနံၤညါအံၤကစၢ်ယွၤ တမ့ၢ်ထဲတၢ်ကလုၢ်ဘၣ်, ပှၤလၢအနာ် ဒီးမူထွဲအဂီၢ်န့ၣ် လံာ်စီဆှံဝဲဒၣ်တဆၢနၤဧိၤ, ပမ့ၢ်အိးထီၣ်ဖး, ပကထံၣ်ဘၣ်ဝဲဒၣ် ကစၢ်ယွၤမၤတၢ် ဒီးကစၢ်ယွၤပာ်လုၢ်ပာ်ပှ့ၤတၢ်အၢၣ်လီၤထဲလဲၣ် 138 ထါစံးထီၣ်ပတြၢၤ, အဆၢဖိ 2, 138 ထါစံးထီၣ်ပတြၢၤ အဆၢဖိ 2 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယကဘူၣ်ထီၣ်ဘါထီၣ် တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢ နဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, နပာ်နကလုၢ်ကထါဒိၣ်န့ၢ်နမံၤခဲလၢာ်တက့ၢ်လီၤ. တနံၤအံၤကစၢ်ယွၤ ထါစံးထီၣ်ပတြၢၤ 138 အဆၢဖိ 2 န့ၣ်ဒၣ် အဝဲပာ်လုၢ်ပာ်ပှ့ၤအကလုၢ်ကထါအတၢ်အၢၣ်လီၤဒိၣ်န့ၢ်ဒံး တၢ်ခဲလၢာ်လၢအဖိအလံၤသ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကွၢ်ဆၢၣ်မဲာ် စီၤယိၤဟၣ်သးပှၢ်ဒၣ်လဲာ် ပှၤအိၣ်ဖျဲၣ်လၢဟီၣ်ခိၣ်န့ၣ် ပှၤလၢအထီထဲသိးတအိၣ်နီတဂၤဘၣ်ဆၣ် သးဒ့ဒီသးဟးဂီၤဝဲဒၣ် လၢအဝဲဒၣ်ဘၣ်အိၣ်လၢဃိာ်ပူၤခါန့ၣ် ကစၢ်ခရံာ် တဲဝဲဒၣ်ပှၤလၢအသးတဟးဂီၤဘၣ်လၢယပူၤ. အဃိတနံၤအံၤပဝဲသ့ၣ်တဖၣ် သးတီဒီးကစၢ်ယွၤအိၣ်ဒီးတၢ်အၢၣ်လီၤလၢအမၤတီဝဲဒၣ်ထီဘိန့ၣ် တနံၤအံၤသးဒ့ဒီတဂ့ၤ. ပှၤအဂၤန့ၣ် နသးဒ့ဒီသးဒ့ဒီ ဘၣ်ဆၣ်မ့မ့ၢ်ကစၢ်ယွၤဒ်တၢ်မနုၤလဲၣ်, သံသယဝ့ၤအီၤနီၢ်ဆံးကိတဂ့ၤ. အဂ့ၢ်ဒ်လဲၣ်, အဝဲမ့ၢ်ကစၢ်တဂၤ လၢအမၤတီကလုာ်လီၤ. ခံခါတခါ ခံခါတခါ, ဃ့ၢ်ဆိဆူယွၤအအိၣ် လၢပပာ်ဂံၢ်ပာ်ဘါပှၤကညီအမဲာ်ညါတက့ၢ်. တဂီၤညါအံၤဒ်ပတၢ်တခါလိၣ်ထီၣ်ခီၣ်ထီၣ်သး, တချုးလၢပလဲၤဒံးတၢ်ဖံးတၢ်မၤ, တချုးလၢပလဲၤဒံးဝဲဒၣ်လၢ တၢ်လဲၤအဂၤန့ၣ် ပဟဲဃ့ၢ်ဆိဆူကစၢ်ယွၤအအိၣ်န့ၣ်လီၤ. အဃိန့ၣ် ထါစံးထီၣ်ပတြၢၤ 118, ဖံသိၣ်လိပှၤဒ်လဲၣ်, ထါစံးထီၣ်ပတြၢၤ 118, ဖံသိၣ်လိပဝဲသ့ၣ်တဖၣ် ပဖးဝဲဒၣ် အဆၢဖိ 8 န့ၣ် တဲဝဲဒၣ်တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. လံာ်စီဆှံတတဲဝဲဒၣ်တၢ်ဟး, တတဲဝဲဒၣ်တၢ်ဟဲဘၣ်, တဲဝဲဒၣ်တၢ်ဃ့ၢ်, တၢ်မၤအသးစိၤဆၢကတီၢ်ခံန့ၣ် ပဘၣ်ဃ့ၢ်ဆိလၢကစၢ်ယွၤ, နမ့ၢ်တဃ့ၢ်တၢ်အဂၤထုးနၤလီၤ. အဃိန့ၣ် ယဲယမ့ၢ်ပၢၢ်လီၤတဘျီဃီန့ၣ် တၢ်ပထီၣ်လံာ်စီဆှံကၠိခါသရၣ်တဂၤတဲဝဲဒၣ်ဒ်လဲၣ်, no Bible, no breakfast. မ့ၢ်တဖးဘၣ်ကစၢ်မုၢ်ဆါ တဘၣ်အီၣ်အီ တဘၣ်အိၣ်ထံဘၣ်. အဃိသတးတဘျီပပၢၢ်လီၤပစုန့ၣ် တၢ်မိၣ်လဲၤတြီသးလၢ phone အကၠိ, တဘျီပစုန့ၣ် တၢ်မိၣ်လဲၤဖီသးမ့ၢ်လၢပူၤ, ဘၣ်ဆၣ် တနံၤညါအံၤတချုးလၢပဖီၣ်ဒံးတၢ်အဂၤ, ပတြီဒံးတၢ်အဂၤဘၣ်န့ၣ် တနံၤညါအံၤ မ်နစုကဖီၣ်ဝဲဒၣ်ကစၢ်ယွၤအကလုၢ်ကထါလၢအဆိ, မ်နစုကဖီၣ်ထီၣ်တၢ်ထိၣ်ဒံးဘိ လၢအကွဲးလီၤကစၢ်ယွၤအကလုၢ်ကထါအဆိ, အဂ့ၢ်ဒ်လဲၣ်, လံာ်စီဆှံသိၣ်လိစ့ၢ်ကီးဝဲဒၣ် တၢ်ဂ့ၢ်တခါအံၤန့ၣ်လီၤ. ဃ့ၢ်, နလဲၤကယီကယီတန့ၢ်, နဘၣ်ဃ့ၢ်ဆိဆူကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ခံကွဲးနီၣ်တၢ် အဆၢဖးဒိၣ် 32 ဖဲယသ့ဘၣ်သူၣ်ဘၣ်သးတၢ်ဂ့ၢ်တခါလီၤ. စီၤပၤဃံးစကံယၤလီၤ. ဘၣ်ဆၣ်ပှၤကွဲးဝဲဒၣ် တတီၤတတီၤအတၢ်လီၤဆီဖိအိၣ်ဝဲဒၣ် တစဲးတစဲးဖိန့ၣ် ဖဲပမ့ၢ်ကွၢ်ဒၣ် ခံကွဲးနီၣ်တၢ် ဖဲပကထံၣ်ဘၣ်ဝဲဒၣ် လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ်ဖဲန့ၣ် 32 ပထံၣ်ဘၣ်ဝဲဒၣ် စီၤပၤဃံးစကံယၤ ဖဲအဝဲဒၣ်ပၢတၢ်အခါန့ၣ် ပထံၣ်ဘၣ်ဒၣ်လၢပှၤလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒ်မ့ၢ်ဒၣ်စူၤရံ လၢမ့ၢ်ဒၣ်စီၤစၤနဃ့ရံၣ် အဝဲဒၣ် မ့ၢ်ပှၤတဂၤလၢ အိၣ်ဒီးဘီမုၢ်ဖးဒိၣ်, ဒီးဆၢကတီၢ်ဖဲန့ၣ်န့ၣ် အဝဲဒၣ်ဟးဒုးဘီမုၢ်ကိးဘ့ၣ်ဒဲးနၢၤလီၤ. လၢမဲာ်ညါန့ၣ် ပဘၣ်နၢ်ပၢၢ်တၢ်ဂ့ၢ်တခါ အဝဲသ့ၣ်အိၣ်ဒီးအ theology တခါ, အခီပညီန့ၣ် ယဲယလဲၤဒုးတၢ် ဒီးထံကီၢ်လၢယကပၤတဘ့ၣ်, ဒီးယမ့ၢ်မၤနၢၤအီၤန့ၣ် ယကစၢ်ယွၤဒိၣ်န့ၢ်အဝဲသ့ၣ်ကစၢ်ယွၤလီၤ. အဃိန့ၣ် အဝဲဟးဒုးတၢ်တဘ့ၣ်တဘ့ၣ်တဘ့ၣ်ဒီးမၤနၢၤတၢ်ခဲလၢာ်လံ. အိၣ်တ့ၢ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ်လီၤ. အဃိန့ၣ် ပကထံၣ်ဘၣ်ဒၣ် အဝဲဒၣ်သါထီၣ်ဝဲဒၣ် အခီပညီ လ့ၣ်ကၠံကဲးလံ အခီပညီတဲဒၣ်လဲၣ်, အံၣ်စရ့လး ဖဲပမ့ၢ်ကွၢ်ဝဲဒၣ် လၢလံာ်စီဆှံပူၤတဲဒၣ်ဒ်လဲၣ်, 14, 32 အဆၢဖိ 14 န့ၣ်တဲလဲၣ်, ဒ်သိးသုကစၢ်မၤပူၤမၤဖျဲးသုလၢယစုပူၤကသ့ဒီး, ပှၤကလုာ်လၢယပာ်မၤဟးဂီၤကွံာ်အီၤတဖၣ်အကစၢ်ခဲလၢာ်အကျါန့ၣ် မ့ၢ်မတၤမၤပူၤဖျဲးအပှၤဂီၢ်မုၢ်လၢယစုပူၤသ့တဂၤလဲၣ်. နာ်ဝဲဒၣ် အကစၢ်ယွၤန့ၣ်ဒိၣ်န့ၢ်ဒံးအံၣ်စရ့လးအကစၢ်ယွၤဒံး, အဝဲသ့ၣ်နာ်ဝဲဒၣ်. ဘၣ်ဆၣ်ဖဲပကထံၣ်ဘၣ်ဖဲ စီၤပၤဃံးစကံယၤ အဝဲဒၣ်တချုးလၢစီၤစၤနဃ့ရံၣ် ဟဲဒီးနၢ်ဟူဆိဝဲတၢ်ကဟဲဒုးတၢ်လီၤန့ၣ်, အဝဲဒၣ်ပထံၣ်ဘၣ်လၢအဆၢဖိ 17, 32 အဆၢဖိ 7 န့ၣ်တဲလဲၣ်, ပာ်ဆူၣ်သုသး ဒီးတံၤထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်လၢအၤၡူၢ်အစီၤပၤအဃိ, လၢပှၤဂီၢ်မုၢ်ခဲလၢာ်လၢအအိၣ်ဒီးအီၤအဃိတဂ့ၤ. အဂ့ၢ်ဒ်အံၤ, ပှၤလၢအအိၣ်ဒီးပှၤအံၤ အါန့ၢ်ပှၤအိၣ်ဒီးအီၤတက့ၢ်လီၤ. အဝဲဒၣ်ဃၣ်အသးဆူကစၢ်ယွၤအမဲာ်ညါ, ဒီးတဲဝဲကစၢ်ယွၤဝံၤလံ, ကစၢ်ယွၤဧၢ, တၢ်မၤသးဒ်အံၤလီၤ. စီၤစၤနဃ့ရံၣ်သးကဟဲဒုးတၢ်, အခံကဟဲကိးထီၣ်ဝဲဒၣ်တၢ်မၤပျံၤမၤဖုးလီၤ. အဃိန့ၣ် အဝဲဒၣ်တချုးလၢစီၤစၤနဃ့ရံၣ်ဟဲတဂၤ အဝဲဒၣ်တဲကစၢ်ယွၤဝံၤ, ကစၢ်ယွၤဧၢ, နမ့ၢ်ကစၢ်ယွၤလီၤ. နသ့တၢ်လၢာ်လီၤ. နတမၤမဲာ်ဆှးနပှၤဂီၢ်မုၢ်နီတဘျီဘၣ်အဃိန့ၣ်, အခဲအံၤစ့ၢ်ကီး ပဃၣ်ဃီၤတၢ်ဆူနအိၣ်လီၤ. ဒီးတဲပှၤဂီၢ်မုၢ်သ့ၣ်တဖၣ် ပာ်ဆူၣ်သုသး, ကတဲမဆါတၢ်မနုၤမနုၤ, ကဟဲဒုၣ်ဒွဲၣ်မဆါ အမျိုးမျိုး. တနံၤညါအံၤ ပဝဲသ့ၣ်တဖၣ် ပကအိၣ်ဒၣ်လၢကစၢ်ယွၤအပူၤလီၤ. ဒီးတနံၤအံၤပှၤလၢအအိၣ်လၢကစၢ်ယွၤအပူၤ လၢအးလီၤဆိသးလၢကစၢ်ယွၤအပူၤန့ၣ်, ပထံၣ်ဘၣ်ဝဲဒၣ်လၢတၢ်ပျံၤတဝဲအိၣ်, တၢ်ဘၣ်ယိၣ်တဝဲအိၣ်, ဘၣ်ဆၣ်အဝဲသ့ၣ်တဖၣ်အိၣ်ဂၢၢ်ဝဲသ့နၤဧၢ. တနံၤအံၤတၢ်ဂံၢ်တၢ်ဘါဖးဒိၣ်တခါ, အဝဲသ့ၣ်အိၣ်ဂၢၢ်ဝဲသ့, ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဘၣ်ယိၣ်တၢ် တဘျီဘျီ ပဝဲသ့ၣ်တဖၣ် ပမံတန့ၢ် တၢ်ကီတၢ်ခဲ မၤတံာ်တာ်ပှၤသ့, ဘၣ်ဆၣ်မၤလိန့ၢ်တၢ်လၢ စီၤပ့းတရူး ပှၤဖီၣ်အီၤလီၤ. ခဲမုၢ်ဆ့ၣ်ပှၤကထုးထီၣ်လီၤ, အိၣ်လၢဃိာ်ပူၤ, ဝဲပှၤပစံခီၣ်တၢ် ပဖီၣ်ဃာ်ယၢ်ဖိတၢ်ဖိဒံး အဝဲစံခီၣ်ပှၤစၢဃာ်လၢတၢ်အခီၣ် ဘၣ်အိၣ်လၢဃိာ်ပူၤ တမ့ၢ်ချီၣ်ကိၣ်ခူတခၢၣ်ကိၣ်ဘၣ်န့ၣ် ပှၤသုးဖိခီၣ် ဖဲတၢ်အိၣ်ဖှိၣ်ဖိသ့ၣ်တဖၣ်ဘါထုကဖၣ် ကလူးဘၣ်ဟဲတီၢ်မနုၤ မံဘၣ်သးအီၤ တၢ်လၢပှၤအမံန့ၢ်န့ၣ် မ့ၢ်ပှၤဒ်အံၤ အးလီၤသးလၢကစၢ်စု သံသံမူမူအိၣ်လၢကစၢ်ယွၤစုပူၤလီၤ. အဃိန့ၣ်တနံၤအံၤ ပဝဲသ့ၣ်တဖၣ် တနံၤအံၤလံာ်စီဆှံတဲဒၣ် ထါစံးထီၣ်ပတြၢၤ 103 အဆၢဖိ 2 န့ၣ်တဲ ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢအမံဒ်န့ၣ်အသိး အဃိတနံၤအံၤဆိ ပမံကန့ၢ်မီၢ်ကိးဂၤဒဲး နမံတန့ၢ်န့ၣ် ဖးနးညါ. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ်, ဖဲပှၤဂီၢ်မုၢ်သ့ၣ်တဖၣ်အိၣ်ဂၢၢ်ဆိးကျၢဝဲဒၣ်, ဒီးစီၤစၣ်နဃ့ရံၣ်အဝဲဒၣ်ဟဲဝဲဒၣ်, ဒီးမ့ၢ်တဲလၢအဖုၣ်န့ၣ် ပထံၣ်ဘၣ်ဝဲဒၣ် ကစၢ်ယွၤနၢ်ဟူဝဲဒၣ်စီၤဃံးစကံယၤဒီးအပှၤဂီၢ်မုၢ်သ့ၣ်တဖၣ်ဆီၣ်လီၤအသး, ဒီးအိၣ်ဝဲဒၣ်လၢကစၢ်ယွၤအဖီလာ်အဃိန့ၣ်, ပထံၣ်ဘၣ်လၢပှၤအံၤဟဲမၤပျံၤတၢ်, ဘၣ်ဆၣ်ကစၢ်ယွၤခိးတြီန့ၢ်, ကစၢ်ယွၤကတဲာ်ကတီၤန့ၢ်အံၣ်စရ့လးဒီးတဒၢန့ၢ်အီၤဒီးဘၣ်မနုၤလဲၣ်, အဝဲဒၣ်က့ၤလၢအတၢ်ဘူၣ်တၢ်ဘါအလီၢ်န့ၣ် ပှၤမၤသံကွံာ်အီၤလီၤ. အခီပညီန့ၣ် တနံၤအံၤန့ၣ် ကစၢ်ယွၤလၢအဝဲဘါဝဲန့ၣ် နာ်ဝဲဒၣ်လၢအဒိၣ်န့ၢ်ပှၤခဲလၢာ်လီၤ. ဘၣ်ဆၣ်တနံၤအံၤ တၢ်သ့တၢ်လၢအကစၢ် လၢတနံၤအံၤစီၤပၤဃံးစကံယၤတဲဆိ လဲၤဆိဃ့ၢ်ဆိလၢအအိၣ်အံၤန့ၣ် ဒုးအိၣ်ဂၢၢ်ဆိးကျၢၤပှၤအံၣ်စရ့လးတကးဒံးဘၣ်, အဝဲက့ၤသံဒၣ်လီၤလၢအတၢ်လုၢ်လီၢ် လၢအဝဲက့ၤဘါတၢ်အဆၢကတီၢ်န့ၣ်လီၤ. အအံၤမ့ၢ်တၢ်တခါ လၢတနံၤအံၤ ဒီးတၢ်မူဆူညါပလဲၣ်န့ၣ် ဃ့ၢ်ဆိဆူယွၤအအိၣ်, တချုးလၢပဃ့ၢ်လၢပှၤကညီအအိၣ်တက့ၢ်. တၢ်ဂ့ၢ်သၢခါတခါဒီးအကတၢၢ်တခါ ခရံာ်ဟဲမၤလီၤတံၢ်ပှၤအသးဒ့ဒီဒ်နၤယၤန့ၣ်လီၤ. ကစၢ်ခရံာ် အဝဲဒၣ်ဟဲလီၤလၢဟီၣ်ခိၣ်အံၤ, ပကထံၣ်ဘၣ်ဝဲဒၣ်ဖဲဂဲၤဆၢထၢၣ်သမူထီၣ်က့ၤန့ၣ်, ယိၤဟၣ်အဆၢဖးဒိၣ် 20 အဆၢဖိ 25 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်. အပျဲၢ်အဘီၣ်သ့ၣ်တဖၣ်အကျါန့ၣ် စီၤသိၤမါ, တၢ်လၢသိၤမါအခီပညီန့ၣ်မ့ၢ်ဒၣ် ပှၤလၢအသးဒ့ဒီ, ဒီးမ့ၢ်တထံၣ်လဲၤတဝ့ၢ်န့ၣ်တနာ်, အခီပညီပှၤတဂၤအံၤ မ့ၢ်ဝဲဒၣ်သိၤမါအခီပညီန့ၣ်, အခီပညီန့ၣ် ယမ့ၢ်တထံၣ်ဘၣ် ယမ့ၢ်တပျၢၤဘၣ် ယမ့ၢ်တလဲၤခီဖျိဘၣ်န့ၣ်, တၢ်ဒ်အံၤန့ၣ်ကဲထီၣ်သးတသ့ဘၣ်. အဃိန့ၣ် ယိၤဟၣ် 20:25, ယိၤဟၣ် 20:25 န့ၣ် တနံၤအံၤသိၣ်လိပှၤသ့ၣ်တဖၣ်ဒ်လဲၣ်. မၤသးဒ်န့ၣ်ဒီး အပျဲၢ်အဘီၣ်တဖၣ်စံးဘၣ်အီၤ, ပထံၣ်ဘၣ်လံကစၢ်န့ၣ်လံ. ဒီးအဝဲဒၣ်စံးဆၢအီၤ, ယမ့ၢ်တထံၣ်ဘၣ်ထးအလီၢ်လၢအစုလးပူၤ, ဒီးယမ့ၢ်တအူဘၣ်အပူလီၢ်လၢယစုနၢ, ဒီးယမ့ၢ်တဘုးဘၣ်အကပၤ အပူလီၢ်လၢယစုဘၣ်ဒီး, ယတနာ်ယဲဘၣ်. လဲၤတွံၢ်သမါ, လဲၤတွံၢ်သမါ, ဒီးမ့ၢ်မး, တနံၤညါအံၤကစၢ်ယွၤ အပျဲၢ်အဘီၣ်ကိးဂၤဒဲးနာ်လံ ခရံာ်ဂဲၤဆၢထၢၣ်က့ၤလံ. ဘၣ်ဆၣ်ပှၤလၢအတနာ်အိၣ်ဒၣ်တဂၤလီၤ. ဘၣ်လိၤမ့ၢ်အတဂၤဒ် တမ့ၢ်ဒ်န့ၣ်ဘၣ်. ကစၢ်ခရံာ်ဟဲလီၣ်ဖျါထီၣ်ကဒီးသး, ကိးဝဲဒၣ်အဆိကတၢၢ် ပှၤအတနာ်တၢ်အုး, တၢ်လၢသိၤမါန့ၣ်အဒ်လီၤ. ဟဲ, ပှၤလၢအတနာ်တၢ်စ့ၢ် ဟဲ, နသးကွၢ်, အအံၤယစုလး လီၤကမၢကမၣ်ဒိၣ်မး, ကစၢ်ခရံာ် ဒ်သိးအမ့ၢ်ယွၤတဂၤအသိးန့ၣ် တၢ်မနုၤအပူၤလီၤ မၤမၤဘၣ်ဒိအီၤတနုာ်, တၢ်သံဒၣ်လဲာ်မၤဘၣ်, ဘၣ်ဆၣ်တနံၤအံၤအစုလး အကပၤအခီၣ်လၢ်တခါအံၤ တမၤဘျါဝဲဘၣ်. နီၢ်ကဘၣ်ဘျါနီၤ, ကဘၣ်ဘျါဆိကမိၣ်ကွၢ်, ကဘၣ်ဘျါဒီတဂၤန့ၣ် ဂဲၤဆၢထၢၣ်ဒ်ခရံာ် ကဘၣ်ဘျါ, ဘၣ်ဆၣ်ပာ်တ့ၢ်န့ၢ်ဝဲဒၣ် လၢသိၤမါလၢနၤဒီးယၤသ့ၣ်တဖၣ် ကွၢ် ဒ်သိးလဲၤတွံၢ်ကိာ်ဂီၢ်, မတီၢ်တစးမ့ၢ်ဂဲၤဆၢထၢၣ်ဘၣ်ဖုးဒ်သိးတၢ်မနုၤလဲၣ်, အစုဘျ့ဘျ့ခီၣ်ဘျ့ဘျ့န့ၣ် ခဲကပျဲၢ်ဘီၣ်သ့ၣ်တဖၣ်တနာ်စ့ၢ် ကဘၣ်ပာ်တ့ၢ်ဝဲဒၣ် mark. အဃိန့ၣ် တနံၤအံၤကစၢ်ခရံာ်ပာ်တ့ၢ်ဝဲဒၣ် mark လၢမ့ၢ်သ့ၣ်ဖျၢၣ်ထူၣ်စုညါ လၢယအဲၣ်နၤ, ပာ်တ့ၢ်ဝဲဒၣ် mark လၢတၢ်မနုၤလဲၣ်, တနံၤအံၤစုလၢအမၤတၢ်ဒဲးဘးညီဒ်နၤဒီးယၤသ့ၣ်တဖၣ်အဂီၢ်န့ၣ်, အအံၤတၢ်ပနီၣ်တခါယပာ်တ့ၢ်အီၤ, ဒ်န့ၣ်အသိးလၢနဂီၢ်ယလုၢ်ထီၣ်ယသးနီၤ, တမ့ၢ်ယလုၢ်ထီၣ်ယတၢ်ကတိၤဘူၣ်, ဒ်န့ၣ်အသိးခီၣ်လၢအထွဲဝဲဒၣ်ဆူ တၢ်အၢချ့ချ့အဂီၢ်န့ၣ် မၤယိးသ့ၣ်တဖၣ်အိၣ်ဝဲဒၣ်, အအံၤကွၢ်, ဖဲန့ၣ်စီၤသိၤမါ တဲဝဲဒၣ်, မ့ၢ်လံကစၢ်ဧၢ, ယကစၢ်, ယယွၤ, လၢအမ့ၢ်ဒၣ် ပှၤတဂၤလၢအအၢၣ်လီၤတၢ်ဒီးယၤအကလုၢ်တီမးအံၤန့ၣ် ယနာ်လံ. ဖဲန့ၣ်ကစၢ်ခရံာ်တဲဝဲဒၣ် မ့ၢ်သးခု, တတဲဝဲဒ်န့ၣ်, နဲနထံၣ်ယၤဒီးနနာ်, ပှၤလၢတထံၣ်ယၤ ဒီးနာ်ဝဲဒ်တနံၤအံၤနၤဒီးယၤ မုၢ်မဆါတနံၤတဖၣ် လံာ်စီဆှံတဲဝဲဒၣ်ဒ်လဲၣ်, ဘၣ်ဆိၣ်ဂ့ၤဝဲလီၤ. အဃိန့ၣ်တနံၤအံၤပဝဲသ့ၣ်တဖၣ် ပမ့ၢ်ပှၤဘၣ်ဆိၣ်ဂ့ၤ, ဘၣ်ဆၣ်တနံၤအံၤကစၢ်ယွၤသးလီဝဲဒၣ်လၢ နသးသုတဒ့ဒီတဂီၢ် အဝဲဟဲ ဒီးမၤလီၤတံၢ်ဝဲဒၣ် အတၢ်ဂဲၤဆၢထၢၣ်သမူထီၣ်က့ၤ လၢတနံၤအံၤပကမူဃုာ်ဒီးန့ၣ်လီၤ. အဃိသရၣ် Billy Graham ဖဲတဘျီတၢ်ပိာ်သးပှၢ်တဂၤဟဲတဲသရၣ်ဧၢ, လံာ်စီဆှံကွဲးတၢ်ခါတယါတလိၣ်ဧါ, စီၤယိၤနါအိၣ်လၢညါ ပၢပူၤသၢသီဒီးတကဲထီၣ်ညၣ်အံၤဧါ. အဃိန့ၣ် ယသ့ၣ်နီၣ်တၢ်လၢဝံဖိငဲၢ် သရၣ်ဒိၣ် Isaac တဲတဘျီတဘျီ, တဲဝဲဒၣ်ကၠိဖိတဂၤထီၣ်လံာ်စီဆှံဘျီန့ၣ် တဲဝဲဒၣ် သရၣ်ဖိငဲၢ်တဲဒၣ်, ဒီး စီၤယိၤနါတဂၤအိၣ်လၢညါ ပၢပူၤသၢသီတကဲထီၣ်ညၣ်အံၤဧါ. ဖဲန့ၣ်ဝံဖိငဲၢ်တဲအကလုၢ်သီၣ်လၢနခီသၣ်, တဲဝဲဒၣ်, ဟဲလံ, နဲမး နအိၣ်လၢနမိၢ်အဒၢလီၢ်ပူၤ အလါ 10 ညါ နတကဲထီၣ်နမိၢ်အံၤဧါ. ဖဲန့ၣ်ပှၤတဂၤအသဘောပေါက်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး Billy Graham တဲဝဲဒၣ်ဒ်လဲၣ် ကစၢ်ယွၤအကလုၢ်ကထါကွဲးအဃိဒီးယနာ်လီၤ. တနံၤညါအံၤ လံာ်စီဆှံမ့ၢ်ကွဲးဒၣ်လၢ ညၣ်အိၣ်လၢစီၤယိၤနါအဟၢဖၢပူၤစ့ၢ်ကီး လံာ်စီဆှံကွဲးအဃိ ယကနာ်န့ၣ်လီၤ. အဝဲဒၣ်မ့ၢ်သရၣ်တဂၤ လၢပာ်ဖျါဝဲဒၣ်အတၢ်နာ်လီၤတံၢ်လီၤဆဲးလီၤ. အဃိန့ၣ်တနံၤအံၤ တၢ်ခဲလၢာ်ဆီတလဲအသးသ့လီၤ. တၢ်ခဲလၢာ်ကဆီတလဲအသးလီၤ. ယကွၢ်က့ၤမးက senior youth သ့ၣ်တဖၣ် ဟဲထီၣ်သးဝံၣ်တၢ်, အိ ကဲထီၣ်ယၤဖိသၣ်အမိၢ်ပၢ်လၢာ်လံ. အိ အဝဲသ့ၣ်တဖၣ်နုာ်လီၤဝဲဒၣ်လၢပှၤသးပှၢ်ကျါလံ, မဲာ်ညါခါဒ်သူၣ်စၢ်သးဘီၣ်သ့ၣ်တဖၣ်လီၤ. ပဝဲသ့ၣ်တဖၣ်စ့ၢ်ကီးမဲာ်ညါ ပဃ့ၢ်တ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 ၢ်လီၤ, အခံပခိၣ်သၣ်ခံကဝါထီၣ်လံ. အဃိပှၤလၢအသးပှၢ်သ့ၣ်တဖၣ်စ့ၢ်ကီး လၢမဲာ်ညါဟးထီၣ်က့ၤလီၤသးသးမၤမၤလီၤ, အခံဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်. အဃိန့ၣ်တနံၤအံၤ တၢ်ခဲလၢာ်ကဆီတလဲသးလီၤ. ဘၣ်ဆၣ်တနံၤအံၤကစၢ်ယွၤလၢနဘါအီၤန့ၣ် လံာ်စီဆှံသိၣ်လိပှၤ မဟါ မဆါ ဒီးအစိၤစိၤဃၣ်ဃၣ်န့ၣ် တဆီတလဲဘၣ်, သးဒ့ဒီလၢကစၢ်ယွၤအဖီခိၣ်တဂ့ၤ. Don't doubt God's word. တနံၤညါအံၤ လံာ်စီဆှံလၢအမ့ၢ်ကစၢ်ကလုၢ်ကထါစ့ၢ်ကီး တလၢထီၣ်တပှဲၤထီၣ်န့ၣ် တနံၤညါအံၤ တဟးဂီၤဒံးဘၣ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် တနံၤညါအံၤ လံာ်စီဆှံဒုးသ့ၣ်နီၣ်သးဟးဂီၤတဂ့ၤ. ကစၢ်ယွၤမ့ၢ်ကစၢ်လၢ အိၣ်ဒီးအတၢ်အၢၣ်လီၤတီ တနံၤညါအံၤ တၢ်လၢပကမၤသ့ၣ်တဖၣ် ဃ့ၢ်ဆိဆူအအိၣ်လၢပဃ့ၢ်လၢပှၤကညီအမဲာ်ညါ, ဒီးတနံၤညါအံၤ ခရံာ်ဟဲမၤလီၤတံၢ် ပှၤလၢအသးဒ့ဒီသ့ၣ်တဖၣ်အံၤအသိးန့ၣ် တနံၤညါအံၤ ပှၤနာ်တၢ်စှၤ, ပှၤသးဒ့ဒီလၢမုၢ်မဆါတနံၤညါအံၤ ပဝဲသ့ၣ်တဖၣ်ကွၢ်န့ၣ်စ့ၢ်ကီး, တနံၤညါအံၤခရံာ်ဒုးသ့ၣ်နီၣ်ထီၣ်က့ၤပှၤ ယဟဲ လၢယမၤဟါမၢ်ကွံာ်သုတၢ်သးဒ့ဒီ ဒ်စီၤသိၤမါစံးက့ၤဝဲ ယကစၢ်ဒီးယယွၤအသိးန့ၣ် ပဝဲသ့ၣ်တဖၣ် ပကမၤလီၤတံၢ် ပတၢ်မ့ၢ်တၢ်, ပတၢ်လဲၤတၢ်ဒီးကစၢ်ယွၤအဒိၣ်ကတၢၢ် ပတၢ်စူၢ်တၢ်နာ် လၢအဝဲဒၣ်အပူၤတနံၤအံၤန့ၣ် မ့ၢ်လံာ်စီဆှံ လၢပဝဲသ့ၣ်တဖၣ် ပမၤလိ ဒီးကမူထွဲသကိးဆူညါန့ၣ်လီၤ. မ်ပဝဲလၢအမ့ၢ်ကစၢ်ဖိမုၣ်ခွါလၢနၢ်ဟူကစၢ်ကလုၢ်ကထါသ့ၣ်တဖၣ်, မ်သုတမ့ၢ်ပှၤထဲအနၢ်ဟူတၢ်တဂ့ၤ, မ်ကမ့ၢ်ပှၤလၢအနၢ်ဟူ ဒီးမူထွဲကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.